တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢဟ့ၣ်ကဒီးပှၤမုၢ်နံၤအသီတနံၤ ဒီးပာ်မူဒံးပှၤ ဃုာ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢအကၢကီၢ်ဒီးပှၤ, ဒီးတချုးလၢပဟးထီၣ်က့ၤလီၤဖံးမၤဒံးဘၣ်န့ၣ်ဒီး ပအိၣ်သကိးလိာ်ဘၣ်ပသးလၢကစၢ်ယွၤအဂၢၢ်အပူၤအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနွံညါအံၤဒုဒီး ဒ်ပလဲၤသကိးတ့ၢ် ဒီးပသ့ၣ်ညါလၢ တယံာ်လၢၤဘၣ်န့ၣ်ဒီး ပကချုးန့ၢ်ကဒီးပၢ်အမုၢ်နံၤ, အဃိန့ၣ်ဒီးသးအိၣ်မၤလိဝဲဒၣ်ပၢ်တဂၤအဂ့ၢ်, ဒီးလၢလံာ်စီဆှံပူၤမ့ၢ်ဂ့ၤ, လၢတၢ်ချၢမ့ၢ်ဂ့ၤဘၣ်နီၤ, ပၢ်လၢအကဲထီၣ်စဲဃဲၤဒိဂ့ၤတ့ၢ်ဘၣ်အိၣ်ဝဲဒၣ်အါမးအသိး, ပၢ်လၢအတထီၣ်ဘး လၢပတဲလၢအတထီၣ်ဘးလၢ ဟံၣ်ဖိဃီဖိဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ ဒ်န့ၣ်သ့ၣ်တဖၣ်စ့ၢ်ကီးအိၣ်ဝဲ, အဝဲအံၤန့ၣ် ပနၢ်ပၢၢ်အီၤသ့ လၢတၢ်လၢပဝဲပှၤကညီန့ၣ် ပတၢ်အိၣ်ဒၣ်ဒ်အံၤမျိုးလီၤ. ပတၢ်ဂ့ၤအိၣ်အသိး တၢ်လၢတထီၣ်ဘးသ့ၣ်တဖၣ်စ့ၢ်ကီးန့ၣ်အိၣ်ဝဲဒၣ်. ဘၣ်ဆၣ်လၢတဂီၤအံၤ ပၢ်လၢပကမၤလိအဂ့ၢ်န့ၣ် အဝဲတမ့ၢ်ပှၤလၢကတိၤတၢ် အတၢ်ကလုၢ်ကတိၤဘၣ်. ဘၣ်ဆၣ်သနာ်က့န့ၣ်ဒီး အတၢ်အိၣ်မူသကဲးပဝး ဒီးအတၢ်ဖံးတၢ်မၤလၢဟံၣ်ဖိဃီဖိအပူၤ မ့ၢ်ပၢ်တဂၤလၢအထီၣ်ဘး လၢတၢ်ခူသူၣ်အပူၤဒၣ်လဲာ်န့ၣ် အဝဲအံၤမ့ၢ်တၢ်တခါလၢပထံၣ်န့ၣ် အဃိသတးဒီးပသးအိၣ်ဟံးန့ၢ်တၢ်ဂံၢ်တၢ်ဘါလၢပၢ်အဂ့ၢ်စ့ၢ်ကီးန့ၣ်လီၤ. လံာ်စီဆှံန့ၣ် ဖျါဝဲဒၣ်လၢလံာ်မးသဲအဆၢဒိၣ် 4 အဆၢဖိ 21 ဒီး 22, လံာ်မးသဲအဆၢဒိၣ် 4 အဆၢဖိ 21, 22, ဒီးပူၤကွံာ်ဖဲန့ၣ် ဒီးထံၣ်ပှၤဒီပုၢ်ဝဲၢ်အဂၤခံဂၤ, စီၤစ့းဘ့းဒဲအဖိခွါစီၤယၤကိာ် ဒီးအဒီပုၢ်ဝဲၢ်စီၤယိၤဟၣ် ဆးက့ၤအစါတဖၣ်လၢကဘီပူၤ, အိၣ်ဒီးအပၢ်စီၤစ့းဘ့းဒဲ, ဒီးကိးန့ၢ်အီၤလီၤ. ဒီးအဝဲသ့ၣ်ဟးသဒၣ်ကဘီ, ဒီးအပၢ်တကီၢ်ခါ, ဒီးပိာ်ထီၣ်အခံလီၤ. အဃိသတးန့ၣ်ဒီး လၢတဂီၤညါအံၤ ဒ်လံာ်စီဆှံလၢပဖးဖျါထီၣ်အီၤအသိး, ပသးအိၣ်ဟံးန့ၢ်တၢ်မၤလိ, ပသးအိၣ်ဟံးန့ၢ်တၢ်ဂံၢ်တၢ်ဘါ လၢပၢ်လၢအမ့ၢ်ဝဲဒၣ် စီၤစ့းဘ့းဒဲန့ၣ်လီၤ. အဝဲအါဒၣ်တက့ၢ်န့ၣ် ပှၤတတဲအဂ့ၢ်အါစ့ၢ်ကီးဘၣ်. ဘၣ်ဆၣ်မ့ၢ်ပှၤတဂၤလၢအထီၣ်ဘးဒိၣ်မး လၢဟံၣ်ဖိဃီဖိသ့ၣ်တဖၣ်အဂီၢ်, ဒီးလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်, လၢတၢ်ကိးကပၤဒဲးအဃိသတးန့ၣ်ဒီး ပသးအိၣ်မၤလိဝဲဒၣ်အဝဲအဂ့ၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်အဝဲဒၣ် ဒ်ဖဲမုၢ်ကၢၢ်ပတဲအသိးလီၤ. အတမ့ၢ်ပှၤလၢအမံၤဟူသၣ်ဖျါ ဒိၣ်ဒိၣ်မုၢ်မုၢ်တုၤဒၣ်လဲာ်လၢ ပှၤတဲအဂ့ၢ်တလီၢ်လီၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး အဖိခွါလၢအမ့ၢ်ဝဲဒၣ်စီၤယၤကိာ် ဒီးစီၤယိၤဟၣ် ခံဂၤလၢာ်န့ၣ် မ့ၢ်ပှၤလၢ ကစၢ်ခရံာ်အပျဲၢ်အဘီၣ် 12 ဂၤအကျါ, မ့ၢ်ပှၤလၢအအိၣ်ဘူးဘၣ်ဒီးကစၢ်ခရံာ်ဒိၣ်ဒိၣ်မုၢ်မုၢ်ဒၣ်လဲာ်န့ၣ် အဝဲအံၤပသ့ၣ်ညါဝဲဒၣ်ဖျိဖျိဖျါဖျါ ဒီးပမ့ၢ်ကွၢ်အဝဲသ့ၣ်အဒီပုၢ်ဝဲၢ်ခံဂၤစ့ၢ်ကီး လၢတၢ်သးခုကစီၣ်တၢ်ဖံးတၢ်မၤ ပၢ်အနီၢ်ကစၢ်ဒၣ်ဝဲအတၢ်ဟ့ၣ်ခွဲးဟ့ၣ်ယာ်အဝဲသ့ၣ်န့ၣ် ဖျါဝဲဒၣ်တဘျီဃီဒၣ်လဲာ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. မ့ၢ်ပၢ်တဂၤလၢအဟ့ၣ်ခွဲးဟ့ၣ်ယာ်အဖိသ့ၣ်တဖၣ် လၢကမၤတၢ်သးခုကစီၣ်, ဒီးမ့ၢ်စ့ၢ်ကီးပၢ်တဂၤလၢအဟ့ၣ်ဂံၢ်ဟ့ၣ်ဘါဟံၣ်ဖိဃီဖိ, ဖဲလၢပကွၢ်ဝဲဒၣ်လံာ်စီဆှံခံတီၤအံၤန့ၣ် ပတထံၣ်ဒံးအဝဲအမါအဂ့ၢ်ဘၣ်. ဘၣ်ဆၣ်ဖဲလၢ ပကွၢ်ဃုက့ၤတဆီဘၣ်တဆီန့ၣ် လၢအမါအဖီခိၣ်စ့ၢ်ကီးန့ၣ် မ့ၢ်တၢ်တမံၤဃီဒ်သိးလၢ အတၢ်မၤဝဲဒၣ်အဖိသ့ၣ်တဖၣ်ဘၣ်နီၤ. အဃိသတးန့ၣ်ဒီး မ့ၢ်ပၢ်တဂၤလၢအကဲထီၣ်စဲဃဲၤ တၢ်ဆိၣ်ဂ့ၤဆိၣ်ဝါအကျဲးစၢး လၢဟံၣ်ဖိဃီဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်တၢတခါလၢပကမၤထွဲန့ၣ် စီၤစ့းဘ့းဒဲမ့ၢ်ပၢ်တဂၤလၢ ဟ့ၣ်ခွဲးဟ့ၣ်ယာ်ဖိသ့ၣ်တဖၣ်လၢကမၤတၢ်သးခုကစီၣ်န့ၣ်လီၤ. ဟ့ၣ်ခွဲးဟ့ၣ်ယာ်ဖိ, ဟ့ၣ်ဂံၢ်ဟ့ၣ်ဘါဖိ လၢကမၤတၢ်သးခုကစီၣ်န့ၣ်လီၤ. ပမ့ၢ်ကွၢ်ဒ်လံာ်စီဆှံတဆၢအံၤအသိးဘၣ်နီၤ, လံာ်စီဆှံတဆၢအံၤအသိးန့ၣ် အဝဲအိၣ်ဒီးအဖိခွါခံဂၤ, ဒီးဖဲလၢအဝဲသ့ၣ်မၤဘၣ်လိာ်ဘၣ်စးက့ၤအစှၤလၢကဘီပူၤအဆၢကတီၢ်န့ၣ် ကစၢ်ခရံာ်ကိးဝဲဒၣ်အဖိခံဂၤ ဒီးဖဲန့ၣ်န့ၣ် ပမ့ၢ်ဆိကမိၣ် ဒ်ပၢ်တဂၤအသိး, ပှၤကကိးနဖိလၢတၢ်သးခုကစီၣ်အလီၢ်, ဒီးပှၤကဘၣ်ဟးဝဲဒၣ်, ကဘၣ်ပာ်တ့ၢ်ကွံာ်တၢ်ဖံးတၢ်မၤ လၢနီၢ်ခိတၢ်အိၣ်သးလၢတၢ်အီၣ်တၢ်အီလၢဟံၣ်ဖိဃီဖိအဂီၢ်, ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်လၢစီၤစ့းဘ့းဒဲ တတဲအါတၢ်နီတမံၤဘၣ်. အဝဲမ့ၢ်ပှၤတဂၤလၢ အမၤစၢၤဟံၣ်ဃီ အဟ့ၣ်ဂံၢ်ဟ့ၣ်ဘါအဖိ ဖဲလၢကစၢ်ခရံာ်ကိးထီၣ်အဖိသ့ၣ်တဖၣ်န့ၣ် အဝဲတတဲအါတၢ်နီတမံၤဘၣ်အပျ့ၤန့ၣ် အဝဲဟ့ၣ်ခွဲးဟ့ၣ်ယာ်ဝဲဒၣ် လၢအဖိခံဂၤလၢာ်ကပိာ်ထီၣ်ကစၢ်ခရံာ်အခံစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် လံာ်စီဆှံလၢလံာ်မးသဲဖဲအံၤအီၤန့ၣ်န့ၣ် ပာ်ဖျါဝဲဒၣ်လၢ ဒီးအဝဲသ့ၣ်ဟးသဒၣ်ကဘီ, ဒီးအပၢ်တခီၣ်ခါ, ဒီးပိာ်ထီၣ်အခံလီၤ. ဖဲန့ၣ်န့ၣ် လံာ်စီဆှံတဆၢအံၤန့ၣ် ဖျါဒ်သိးလၢ ပှၤဒီပုၢ်ဝဲၢ်ခံဂၤန့ၣ် ပာ်တ့ၢ်အပၢ် အပၢ်လၢကဘီဒီးတၢ်ဖံးတၢ်မၤလီၤန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး နီၢ်နီၢ်တခီန့ၣ် တမ့ၢ်ဒ်န့ၣ်ဘၣ်. ပကထံၣ်ဘၣ်လၢ လံာ်လူၤကၣ်အပူၤ, လံာ်လူၤကၣ်အပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် လၢ စီၤစ့ဘ့းဒဲးန့ၣ် အိၣ်တ့ၢ်ဒီးအပှၤဒိးလဲအသးန့ၣ်လီၤ. အဝဲန့ၣ်စ့ၢ်ကီး လံာ်စီဆှံပာ်ဖျါထီၣ်ဝဲဒၣ် sorry လၢလံာ်မၢ်ကူး, လံာ်မၢ်ကူးအဆၢဒိၣ် 1 အဆၢဖိ 20 ဖဲန့ၣ်, ဒီးကိးန့ၢ်အီၤတကီၢ်ခါ, ဒီးအဝဲသ့ၣ်ဟးသဒၣ်အပၢ်စီၤစ့ဘ့းဒဲး လၢကဘီအပူၤ, အိၣ်ဒီးပှၤဒိးလဲအသးတဖၣ် ဒီးပိာ်ထီၣ်အခံလီၤ. အဝဲအံၤန့ၣ် ပထံၣ်ဘၣ်လၢအဝဲသ့ၣ်တပာ်တီၢ်အပၢ်ထဲတဂၤ ဒီးလၢတၢ်ဖံးတၢ်မၤဘၣ်. မ့မ့ၢ်တခီန့ၣ် စီၤစ့ဘ့းဒဲးအနီၢ်ကစၢ်ဒၣ်ဝဲ အိၣ်တ့ၢ်ဒီးအပှၤဒိးလဲအသးသ့ၣ်တဖၣ်, ဒီးပနၢ်ပၢၢ်သ့လၢ ပှၤဒိးလဲအသးမ့ၢ်ဂ့ၤထဲလဲၣ် မ့ၢ်အိၣ်ထဲလဲၣ်နာ်သက့န့ၣ်ဒီး ပဖိဒုဒီး မ့ၢ်အိၣ်လၢပကပၤန့ၣ် အဝဲမ့ၢ်တၢ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ်ဒီး စီၤစ့ဘ့းဒဲး တမ့ၢ်ပှၤဒ်န့ၣ်တဂၤဘၣ်. ဖဲလၢကစၢ်ခရံာ်ကိးဝဲဒၣ်အဖိခံဂၤလၢာ် လၢတၢ်လီၢ်ဒီးတၢ်ဆၢကတီၢ်လၢအဘၣ်အံၤအဆၢကတီၢ်န့ၣ် အဝဲမ့ၢ်ပၢ်တဂၤလၢဟ့ၣ်ခွဲးဟ့ၣ်ယာ်အဖိ, ဒီးမ့ၢ်ပၢ်တဂၤလၢဟ့ၣ်ဂံၢ်ဟ့ၣ်ဘါအဖိ လၢကမၤတၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤလၢပမၤလိန့ၢ်လၢ စီၤစ့ဘ့းဒဲးအအိၣ်န့ၣ် အဝဲမ့ၢ်ပၢ်တဂၤလၢအမၤသကိးတၢ်ဒီးအဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲမ့ၢ်ပၢ်တဂၤလၢအမၤသကိးတၢ်ဒီးအဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 5, ဖဲန့ၣ်န့ၣ် လံာ်လူၤကၣ်အဆၢဒိၣ် 5 အဆၢဖိ 8 တုၤလၢ 10, အဝဲစ့ၢ်ကီးန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါ လၢ တဘျီ ဖဲတၢ်ဂ့ၢ်ဝဲန့ၣ်စ့ၢ်ကီး ထီဘိပမၤလိအီၤ, ဘၣ်ဆၣ်လံာ်စီဆှံပာ်ဖျါထီၣ်ဝဲဒၣ်လၢ 8 တုၤလၢ 10 န့ၣ် စီၤၡံမိၣ်ပ့းတရူးထံၣ်တၢ်ဒီးတီလီၤကဒွံကျိာ်လၢယ့ၣ်ၡူးအခီၣ်လ့ၢ်ခိၣ်ဒီးစံးဝဲဒၣ်, ကစၢ်ဧၢ, ဟးထီၣ်စၢ်လၢယအိၣ်တက့ၢ်. အဂ့ၢ်ဒ်အံၤ, ယမ့ၢ်ပှၤတၢ်ဒဲးဘးအဖိလီၤ. အဂ့ၢ်ဒ်အံၤ, အဝဲဒၣ်အိၣ်ဒီးပှၤ အဝဲဒၣ် ဒီးပှၤအိၣ်ဒီးအီၤခဲလၢာ်န့ၣ် ကမၢကမၣ်လၢအမၤန့ၢ်ညၣ်ဂီၢ်မုၢ်အဃိလီၤ. ဒီးစီၤစ့ဘ့းဒဲးအဖိခွါစီၤယၤကိာ်, ဒီးစီၤယိၤဟၣ်လၢအမ့ၢ်စီၤၡံမိၣ်အဂီၢ်မီၢ်န့ၣ် မၤစ့ၢ်ကီးအသးဒ်န့ၣ်အသိးလီၤ. ဒီးယ့ၣ်ၡူးစံးဘၣ်စီၤၡံမိၣ်, ပျံၤတၢ်တဂ့ၤ, တုၤအံၤဆူညါန့ၣ် နကဖီၣ်န့ၢ်ပှၤကညီလီၤ. အဝဲလံာ်စီဆှံတၢ်ဘၣ်ထွဲတခါအံၤစ့ၢ်ကီး တလီၢ်လီၢ်မ့ၢ်တၢ်လၢပမၤလိန့ၢ်အီၤ, ဖဲလၢအဝဲသ့ၣ် ဒီတနၤညါ အဝဲသ့ၣ်မၤညၣ်တန့ၢ်ဘၣ်, ဘၣ်ဆၣ်ဖဲလၢကစၢ်ခရံာ်ဒိကနၣ်ဝဲဒၣ်ကစၢ်ခရံာ်အကလုၢ် လၢကစၢ်ခရံာ်တဲလီၤအီၤလီၤ. ဒ်သိးလၢကစၢ်ခရံာ်အကလုၢ်တဘီအသိးန့ၣ်ဒီး အဝဲသ့ၣ်မၤဝဲအဆၢကတီၢ်န့ၣ် ဒိးန့ၢ်ဘၣ်ဝဲဒၣ်ညၣ်အါအါကလဲာ်, ဒီးဖဲန့ၣ်န့ၣ် စီၤၡံမိၣ်ပ့းတရူးသ့ၣ်ညါဝဲတဘျီဃီ လၢပှၤတဂၤအံၤန့ၣ် မ့ၢ်စ့ၢ်ကီးပှၤလၢအစီအဆှံအတီအလိၤ, ဒီးဖဲန့ၣ် အဝဲ တီလီၤကဒွံကျိာ်လၢယ့ၣ်ၡူးအခီၣ်လ့ၢ်ခိၣ် ဒ်န့ၣ်အသိး စီၤစ့ဘ့းဒဲးအဖိခွါခံဂၤစ့ၢ်ကီးန့ၣ် မၤစ့ၢ်ကီးဝဲဒ်စီၤၡံမိၣ်ပ့းတရူးမၤဝဲအသိး, ဒီးဖဲန့ၣ်န့ၣ် ပထံၣ်ဘၣ်လၢဟံၣ်ဖိဃီဖိခံဒူၣ်ဘၣ်နီၤ, စီၤၡံမိၣ်မ့ၢ်ဂ့ၤ, စီၤစ့ဘ့းဒဲးအဟံၣ်ဖိဃီဖိမ့ၢ်ဂ့ၤ, မ့ၢ်ပှၤသ့ၣ်တဖၣ်လၢအတၢ်ဘၣ်ထွဲဒီးကစၢ်ခရံာ်န့ၣ် အိၣ်ဘူးအိၣ်တံၢ်ဝဲဒၣ်, ဒီးတၢ်ဝဲအံၤကအိၣ်ဘူးအိၣ်တံၢ်အဂီၢ်န့ၣ် ဒိးသန့ၤအသးလၢပၢ်တဂၤအတၢ်မ့ၢ်တၢ်အဖီခိၣ်န့ၣ် အဝဲအံၤပနၢ်ပၢၢ်အီၤသ့ ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပၢ်ဒ်အမ့ၢ်စီၤစ့ဘ့းဒဲး အဝဲအတၢ်မၤသကိးတၢ် ဒီးအဖိခွါသ့ၣ်တဖၣ် လၢတၢ်သးခုကစီၣ်အပူၤစ့ၢ်ကီးန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤ လၢ စီၤစ့ဘ့းဒဲးအတၢ်အိၣ်သး, ဒီးစီၤစ့ဘ့းဒဲးမ့ၢ်ပၢ်တဂၤလၢအမၤတၢ်သးခုကစီၣ် ဒီးအဟံၣ်ဖိဃီဖိ ဃုာ်ဒီးအမါစ့ၢ်ကီးန့ၣ်လီၤ. အဝဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ လံာ်မးသဲ 27 အဆၢဖိ 56 ဖဲန့ၣ်န့ၣ်မ့ၢ်တၢ်တခါလၢ ပဖးအီၤဘၣ်ဆၣ် ပတပာ်သူၣ်ပာ်သးဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး မ့ၢ်လံာ်စီဆှံတဆၢလၢဒုးနၢ်ပၢၢ်အါထီၣ်ပှၤ လၢစီၤစ့ဘ့းဒဲးအမါန့ၣ် မ့ၢ်မတၤလဲၣ်ဘၣ်. အဃိသတးန့ၣ်ဒီး ပ ပကထံၣ်ဘၣ်လၢ 56, 57 ဖဲန့ၣ်ပေါ့နော်. နီၢ်မၤရံမၤကဒါလ့ၤ, ဒီးစီၤယၤကိာ်, ဒီးစီၤယိၤစ့ၣ်အမိၢ်နီၢ်မၤရံ, ဒီးစီၤစ့ဘ့ဒဲအဖိခွါတဖၣ်အမိၢ်အိၣ်ဝဲလၢအကျါလီၤ. အဝဲအံၤအီၤန့ၣ် တချုးလၢကစၢ်ခရံာ်အသးသမူဟးထီၣ်ကွံာ်, ပထံၣ်ဘၣ်လၢပိာ်မုၣ်ပိာ်မၢၤလၢအမၤသကိးတၢ်ဒီးကစၢ်ခရံာ်တုၤလၢအကတၢၢ်, ဒီးတကးဒံးဘၣ်ဖဲလၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ်, ပိာ်မုၣ်သၢဂၤအံၤန့ၣ် ဘၣ်တၢ်ကိးထီၣ်ဝဲဒၣ်အမံၤ လၢပှၤလၢအလဲၤဒီးအထံၣ်ဒီးအသ့ၣ်ညါ, ဒီးဟဲက့ၤတဲဘၣ်တၢ်သးခုကစီၣ်အဂ့ၢ်အကျါန့ၣ်, စီၤစ့ဘ့ဒဲအမါ ပာ်ဝဲဒၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်လၢလံာ်မးသဲအံၤအပူၤဒုန့ၣ် ပတထံၣ်အမံၤဘၣ်ဆၣ်သနာ်က့န့ၣ်ဒီး, လၢလံာ်မၢ်ကူး 15 ဖဲန့ၣ်န့ၣ် ပထံၣ်ဘၣ်က့ၤ ဖျိဖျိဖျါဖျါ လၢမ့ၢ်ဝဲဒၣ်နီၢ်စၤလိာ်န့ၣ်လီၤ. လၢလံာ်မၢ်ကူးအဆၢဒိၣ် 1 ဖဲန့ၣ်နာ်က့န့ၣ် ပထံၣ်ဘၣ်, လၢလံာ်မၢ်ကူး 15, 40, 41 ဖဲန့ၣ်နာ်က့န့ၣ် ပထံၣ်ဘၣ်က့ၤဝဲဒၣ်လၢ လၢလံာ်မးသဲဒုးပာ်ဖျါထီၣ်ဝဲဒၣ်လၢ စီၤစ့ဘ့ဒဲအမါပေါ့နော်, အဖိခွါအမိၢ်ပေါ့. ဘၣ်ဆၣ်ဖဲအံၤအီၤန့ၣ် ပာ်ဖျါထီၣ်က့ၤဝဲဒၣ်လၢနီၢ်စၤလိာ်. အဃိသတးန့ၣ်ဒီး ပနၢ်ပၢၢ်က့ၤလၢ စီၤစ့ဘ့ဒဲအမါန့ၣ် မ့ၢ်ဝဲဒၣ်နီၢ်စၤလိာ်, ဒီးနီၢ်စၤလိာ်စ့ၢ်ကီးန့ၣ် လၢပိာ်မုၣ်လၢအမံၤဟူသၣ်ဖျါ ဒီးမၤတၢ်သးခုကစီၣ်အကျါန့ၣ် မ့ၢ်ပိာ်မုၣ်တဂၤ. အဃိသတးန့ၣ်ဒီး ပကွၢ်က့ၤဝဲဒၣ် လံာ်စီဆှံအတၢ်မ့ၢ်တၢ်တီ ဒီးတၢ်သးခုကစီၣ်သ့ၣ်တဖၣ်အဂ့ၢ်အဆၢကတီၢ်န့ၣ်, စီၤစ့ဘ့ဒဲဒီးအဟံၣ်ဖိဃီဖိ မ့ၢ်ပှၤသ့ၣ်တဖၣ်လၢအမၤတၢ်သးခုကစီၣ်ဒီးကစၢ်ခရံာ်, ဒီးလၢအမံၤဟူသၣ်ဖျါဒုဒီး တမ့ၢ်ပှၤလၢအမံၤဟူသၣ်ဖျါ လီၤလိၢ်လီၤလးနာ်သက့န့ၣ်ဒီး မ့ၢ်ပှၤသ့ၣ်တဖၣ်လၢအဂၢၢ်ကျၢၤဒ်ခရံာ်ဖိဟံၣ်ဖိဃီဖိတဒူၣ်အသိး, ဒီးပနၢ်ပၢၢ်သ့လၢ ဖိယီၤမါယီၤကမၤတၢ်သးခုကစီၣ်အံၤန့ၣ် မ့တမ့ၢ်လၢပၢ်တဂၤ အတၢ်မ့ၢ်တၢ်, အတၢ်နၢ်ပၢၢ်ဟံၣ်ဃီ, အတၢ်ဟ့ၣ်လီၤအသးလၢဟံၣ်ဃီ, အတၢ်အဲၣ်ဟံၣ်ဃီ, ဒီးအတၢ်အိၣ်ပိာ်မၤစၢၤဟံၣ်ဃီ, ဒီးအတၢ်ဆီၣ်ထွဲဟံၣ်ဃီဘၣ်န့ၣ် အဝဲအံၤန့ၣ်တမ့ၢ်ကတုၤထီၣ်ထီၣ်ဘးဘၣ်န့ၣ် အဝဲအံၤပနၢ်ပၢၢ်အီၤသ့ ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်န့ၣ် အဲၣ်ဒိးတဲဒ်အံၤလီၤ. ပၢ်ဒ်သိးလၢစီၤစ့ဘ့ဒဲလၢပသိးပကျါစ့ၢ်ကီးအိၣ်အါမးန့ၣ်လီၤ. တကလုာ်ကတိၤဘၣ်, ဘၣ်ဆၣ်လၢဖိသ့ၣ်တဖၣ် အတၢ်ဒိၣ်ထီၣ်အဂီၢ်, ဒီးဟံၣ်ဖိဃီဖိအတၢ်ဒိၣ်ထီၣ်အဂီၢ်, အဝဲသ့ၣ်ဟ့ၣ်လီၤအသး, ဒီးမၤဝဲအဂ့ၤကတၢၢ် ဒ်စီၤစ့ဘ့ဒဲပၢ် ဒ်အမ့ၢ်စီၤစ့ဘ့ဒဲအသိးန့ၣ် အဝဲမ့ၢ်တၢ်တခါ လၢပပာ်ကဖၢလၢၤဘၣ်ပသး လၢပအိၣ်ဘၣ်ဒီးပပၢ်ဒ်သိးအံၤသ့ၣ်တဖၣ် အဝဲသ့ၣ်တကလုာ်ကတိၤဘၣ်, ဘၣ်ဆၣ်လၢအတၢ်အိၣ်မူသကဲးပဝးန့ၣ် မ့ၢ်ပၢ်သ့ၣ်တဖၣ်လၢအအိၣ်ဘူးအိၣ်တံၢ်, ဒီးမ့ၢ်ပၢ်သ့ၣ်တဖၣ်လၢကဲထီၣ်တၢ်ဂံၢ်တၢ်ဘါ, ကဲထီၣ်တၢ်ဆိၣ်ဂ့ၤအကျဲးစၢး လၢဟံၣ်ဖိဃီဖိသ့ၣ်တဖၣ်အဂီၢ် ဖျိဖျိဖျါဖျါ ဒီးလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးဒီး လံာ်တၢ်ကတိၤဒိ အဆၢဒိၣ် 23 အဆၢဖိ 24 ဖဲန့ၣ်စ့ၢ်ကီးန့ၣ် မ့ၢ်လံာ်စီဆှံတဆၢလၢအဟ့ၣ်ဂံၢ်ဟ့ၣ်ဘါပဝဲဖိသ့ၣ်တဖၣ်ပေါ့နော်, 24, 25 ဖဲန့ၣ်, ပှၤအတီအလိၤတဂၤအပၢ်န့ၣ် ကသူၣ်ဖှံသးညီဒိၣ်နီၢ်မးလီၤ. ဒီးပှၤလၢအထီၣ်ဖိပှၤကူၣ်တၢ်သ့န့ၣ် ကသးခုလၢအဃိလီၤ. မ်နမိၢ်ဒီးနပၢ်သးခု, ဒီးပှၤလၢအဆံးစၢ်နၤန့ၣ် သူၣ်ဖှံသးညီတက့ၢ်. အဝဲမ့ၢ်လံာ်စီဆှံတဆၢလၢ ပဝဲလၢအမ့ၢ်ဖိသ့ၣ်တဖၣ် တၢ်ဟ့ၣ်က့ၤပမိၢ်တၢ်အဂ့ၤကတၢၢ် ပပၢ်တၢ်အဂ့ၤကတၢၢ်န့ၣ် မ့ၢ်တၢ်အိၣ်မူလၢ နၢ်လိၤကူၣ်သ့သးဆး, ဒီးအဝဲန့ၣ်မ့ၢ်တၢ်ဟ့ၣ်အဂ့ၤကတၢၢ် လၢပဟ့ၣ်ဘၣ်က့ၤ ပမိၢ်ပပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတး ပဝဲသ့ၣ်တဖၣ် ပမ့ၢ်တဲလၢ ယဒိၣ်တုာ်ခိၣ်ပှဲၤလံဘၣ်ဆၣ် တဘျီအခါန့ၣ် ပမ့ၢ်ဒၣ်ဖိလီၤ. ပပၢ်မ့ၢ်အိၣ်မူဒံးဒီး ပမ့ၢ်စ့ၢ်ကီးဒၣ်ပၢ်အဖိလီၤ. ဒီးပပၢ်မ့ၢ်တအိၣ်မူလၢနာ်သက့န့ၣ်ဒီး ပမ့ၢ်ဒၣ်ပၢ်အဖိလီၤ. အဃိသတးန့ၣ်ဒီး ဖဲလၢပအိၣ်မူလၢဟီၣ်ခိၣ်အဖီခိၣ်အံၤန့ၣ် တၢ်လၢပမၤန့ၢ်က့ၤပမိၢ်ပပၢ်တၢ်အဂ့ၤကတၢၢ်န့ၣ် မ့ၢ်ဒၣ်တၢ်အိၣ်မူလၢ နၢ်လိၤ ဒီးကူၣ်သ့သးဆး လၢကျဲလၢပဘၣ်လဲၤအီၤအဖီခိၣ်, ဒီးပမိၢ်ပပၢ်သ့ၣ်တဖၣ် ဖဲလၢအကွၢ်ပှၤ ဒီးကသးခုဘၣ်ဝဲဒၣ် လၢအတၢ်ဒုးဒိၣ်ထီၣ်ပှၤအပူၤန့ၣ် မ့ၢ်ပတၢ်ဟံးန့ၢ်က့ၤတၢ်ဂံၢ်တၢ်ဘါ လၢပၢ်စီၤစ့ဘ့ဒဲ ဒီးအဖိခွါခံဂၤ ဒီးအမါ လၢတၢ်သးခုကစီၣ်တၢ်ဖံးတၢ်မၤ တုၤလၢအကတၢၢ် အဝဲအံၤန့ၣ်မ့ၢ်တၢ်လၢပမၤလိန့ၢ်အီၤစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. အခဲပကနၢ်ဟူဘၣ်တၢ်သးဝံၣ်လၢပှၤမိၢ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လီၤ.